ဆၢဂ့ၤဆၢဝါဘၣ် ပှၤကလုာ် ပှၤကညီကီၢ်ချၢကီၢ်ပူၤ, ဂီၤလၢဂ့ၤ ဟါလၢဂ့ၤ, ဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့, သုကမၤန့ၢ်အီၣ်ကဲ, သုကအီၣ်ကုၢ်အီပှဲၤ, အိၣ်ကၢခိၣ်အိၣ်ဃိအိၣ်ဖှီၣ်န့ၣ်, မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါန့ၣ် တၢ်ကစီၣ်လၢ သုးခိၣ်မံမံဖိ ကတဲလီၤတခီန့ၣ်မ့ၢ် ဘၣ်ထွဲလၢကီၢ်ရ့ၣ်ဘျံးဒွဲၣ်သုးက့လွံၢ် လုၢ်ဒိၣ်စိကီၢ်ဆၣ် ကမူၤသွ့ဟီၣ်ကဝီၤ, ကမူၤသွ့ဟီၣ်ကဝီၤ, ကမူၤသွ့ဟီၣ်ကဝီၤန့ၣ် ပကတဲလဲၣ်န့ၣ် သုးက့လွံၢ် သုးရ့ၣ် 10 သုးဒ့ခံနီၤ, သုးဒ့ခံ, သုးခိၣ်စီၤရိနီၤ, အဝဲဒၣ်ပှ့ၤပာ်ကဝဲဒၣ်ဟုသး, ဒီးပှ့ၤပာ်ဝဲဟုသးန့ၣ် ဖဲဒၣ် ပကတဲလဲၣ်န့ၣ် ဖဲဒၣ် ဝါဆူခိၣ်န့ၣ်မ့ၢ်, ဖဲဒၣ်ပတဲဂဲၤမူဒါကွံ အဟံၣ်ဧါ, ပကိးလၢပဒိၣ်ဒါကွံ, ဂဲၤမူဒါကွံအဟံၣ်န့ၣ်နီၤ, မ့ၢ်အတၢ်တိာ်အတၢ်ရဲၣ်တၢ်ကျဲၤဃီန့ၣ် ကဘှီထီၣ်ဝဲဒၣ် ကျဲမုၢ်ကျဲဘိ ဆူဒၣ်ပဲာ်ဆံးပဲာ်ဟါန့ၣ်နီၤ, နကဘှီဒုးန့ၣ်တခိၣ်လံ, အခဲအံၤန့ၣ် ကစးထီၣ်ဘှီထီၣ်က့ၤဝဲဒၣ်နီၤ, အဃိန့ၣ်ဂ့ၤလီၤ. မ့ၢ်ဘှီထီၣ်ကျဲမံၤန့ၣ်ဃီဒီး ကကိးညါလၢထံဖိကီၢ်ဖိကမျၢၢ် အတၢ်လဲၤတၢ်က့ၤဖီခိၣ်, ဒီးဘှီဝံၤဒီးပာ်ကီၤဂ့ၤတနီၤ, ဟုသးန့ၣ် တုၤလၢကကျဲၤဝဲဒၣ်မံၤန့ၣ်ဝဲဒၣ်အထုး 2000 3000 န့ၣ်နီၤ, ဒီးကျဲန့ၣ်ကပာ်ကီၤဝဲလီၤ. ဟဲလီၤဆူမဲာ်တမံၤထးမ့ၢ်ဂ့ၤ လဲၤဆူဝ့ၢ်ဒဝဲၢ်မ့ၢ်ဂ့ၤန့ၣ် ကပာ်ကီၤဝဲလီၤနီၤ. မ့ၢ်အတၢ်တိာ်တၢ်ရဲၣ်တၢ်ကျဲၤကမၤတၢ်ဒ်လဲၣ်ယတဲတဘၣ်ဘၣ်နီၤ, ပှ့ၤပာ်ဟုသးဝံၤဒီး ပာ်ကီၤဝဲလၢသဝီဖိတၢ်အီၣ်ဒုး အဝဲန့ၣ်ဒုး ပာ်ကီၤသဝီဖိအကျဲဒုး သဝီဖိဒုးဃုအီၣ်ဝဲဘၣ်လဲၣ်တဲ, သုဝဲသ့ၣ်ဝဲဒၣ်ပှ့ၤပာ်ဝဲဝံၤဒီး အဃိန့ၣ်ဟ့ၣ်ပလီၢ်ဘၣ် ကမျၢၢ်နီၤ လၢအကျိာ်အိၣ်အစ့အိၣ်ကရၢန့ၣ် ပှ့ၤပာ်စၢၤတၢ်အီၣ်တၢ်အီ, ပကတဲလၢသုးရ့ၣ် 10, သုးက့လွံၢ်သုးရ့ၣ် 10 သုးဒ့ခံ သုးခိၣ်စီၤရိမ့ၢ်ပှ့ၤပာ်ကတၢ်အီၣ်တၢ်အီ မံလၢမံပှ့ၤန့ၣ်နီၤ ကပာ်ကီၤဝဲဒၣ်ကျဲလီၤနီၤ, ကတြီတံၢ်ဃာ်ဝဲဒၣ်ကျဲလီၤ. ကျဲလီၤလီၤဆူဒဝဲၢ်မ့ၢ်ဂ့ၤ, ဟဲလီၤဆူထံထၣ်မ့ၢ်ဂ့ၤန့ၣ် ကတြီဃာ်ဝဲလီၤနီၤ. အဃိန့ၣ်ဟ့ၣ်ပလီၢ်ဘၣ်ကမျၢၢ်လၢ အကျိာ်အိၣ်အစ့အိၣ်အါရၢမ့ၢ်ပှ့ၤပာ်ကၤ ဒီးသုပှ့ၤပာ်ကၤဒီး သုဆါအီၣ်က့ၤလၢ ဖဲပှၤပာ်ကျဲအဆၢကတီၢ်ခါဒီး သုထုးဒီးဆါအီၣ်က့ၤဒီး ပှၤလၢပှ့ၤပာ်စၢၤအဝဲတန့ၢ်ဘၣ်ကရၢနီၤ, ဒီးသုဆါဒီးဆါကီးအပှ့ၤဒိၣ်ဒိၣ် ကီးကဂ့ၤသ့နီၤ, အီၣ်ကးအမျးဖဲဒၣ် ထိဖိ 2000 ဖိလီၤသ့နီၤ. မ့မ့ၢ်တထုး 50000 ဒီး ဘၣ်ကဖဲ 50000 1000, 50000 2000 အီၤသ့နီၤ. အဃိန့ၣ်ဒီး ပကတဲလဲၣ်န့ၣ် အတၢ်တိာ်တၢ်ရဲၣ်တၢ်ကျဲၤဃီန့ၣ် ကဘၣ်ဘှီထီၣ်ဝဲကျဲလီၤ. ဆူပဲာ်ဆံးပဲာ်ဟါဒီး ကဘၣ်ဖျိထီၣ်ဆူကီၢ်ဆူယိၤကီၢ်ဧါ, ကဘၣ်ဖျိဆူကီၢ်ပယီၤဆူယိၤကီၢ်လီၤ. ဂ့ၤလီၤ. ယအဲၣ်တၢ်ထံၣ်လၢဂ့ၤလီၤ. အဃိန့ၣ် ကကိညၢ်လၢ ကမျၢၢ် ဒီးသဝီဖိအတၢ်လဲၤတၢ်က့ၤအဖီခိၣ်နီၤ, ကကိညၢ်လၢသဝီဖိအတၢ်လဲၤတၢ်က့ၤအဖီခိၣ်လီၤ. ဒီး မ့မ့ၢ်လၢတၢ်ကစီၣ်တခါလၢသုးက့ဒုးတခီန့ၣ် ဒုးသ့ၣ်ညါသုပှဲၤလီၤဒီး သုးခိၣ်စီၤရိအဝဲပှ့ၤပာ်စၢၤဝဲဒၣ်ဟုသူဟုသး, မ့ၢ်ပှ့ၤဒၣ်အထုး 3000 န့ၣ် အဝဲပာ်ဝဲဒၣ်ကျဲလီၤ. ဒီးအဝဲသ့ၣ်အတၢ်တိာ်တၢ်ရဲၣ်တၢ်ကျဲၤဒ်ဆိကမိၣ်တမ့ၢ်ထဲဒၣ် ကဘှီဒီးကျဲကီးဘၣ်, ဒီးကဘၣ်ဟံးန့ၢ်ဝဲဒၣ် ရူၡါတၢ်ဘံၣ်တၢ်ဘၢအိၣ်စ့ၢ်ကီးလီၤနီၤ. အဃိန့ၣ်ဒုးသ့ၣ်ညါသုဒ်လီၤလီၤ. ဒီး ကလဲၤကဒါကဒီးဆူညါအသီတခါကဒီးနီၤ, အသီတခါအံၤန့ၣ် တဂီၤဝဲယမံပၢၢ်ဒီး ယမံပၢၢ်ဒီးယထံၣ်လၢသုးခိၣ်ဖံးအီၤ ဆှၢန့ၢ်ယၤတၢ်ကလုၢ်, ဆှၢန့ၢ်ယၤတၢ်ကလုၢ်, ဒီး တဲလီၤမၢယပာ်လီၤ. အဝဲဟ့ၣ်ယၤတၢ်ခွဲးတၢ်ယာ်လၢမၢယပာ်လီၤ, ဒီးယကပာ်လီၤကနၣ်န့ၣ်သု, ဒီးသုမ့ၢ်နၢ်ဟူဒီးသု လၢသုးခိၣ်ဖံးအီၤတၢ်စံးတၢ်ကတိၤဖီခိၣ်ဒီး သုကပဲာ်ထံနီၤဖးအီၤသ့နီၤ, ယကပာ်လီၤန့ၣ်သုလီၤ ကနၣ်အီၤ. အဝဲယနၢ်ဟူလၢ အသးထုးထီၣ်ဝဲယဲၢ်န့ၣ် ထုးထီၣ်ယဲၢ်န့ၣ် တမ့ၢ်ဘၣ်မ့ၢ် တဲဝဲပတုာ်ဝဲမ့ၢ် ပတုာ်ဝဲယမူယဒါယဲၢ်န့ၣ်မ့ၢ်, တၢ်န့ၣ်လီၤဆီသ့တၢ်န့ၣ် ပတုာ်ဝဲပညီမူပညီဒါယဲၢ်န့ၣ်မ့ၢ် လီၤဆီဒီးထုးထီၣ် လီၢ်ခူသးန့ၣ် သံကွၢ်သုးခိၣ်ဆၣ်ကညီတဲဝဲ ယအီသံး ယခးကျိ ယကနၣ်ဝဲယအီသံးဝဲတခးကျိနီတခီလဲၣ်န့ၣ်, ယသ့ၣ်ညါယလူ 2013 န့ၣ်, 2013 ယက့ၤလီၤသီသီန့ၣ်လၢ ကရၢမိၢ်ပှၢ်ဟဲလီၤရှဲရှဲတဘျီန့ၣ်, အိၣ်ဒၣ် မ့ၢ်ဒၣ်သဝီဖိဟဲက့ၤလီၤ, ဟဲက့ၤလီၤဃုလဲလၢ်ယအိၣ်တၢ်လီၢ်ဒီး ယတဲန့ၢ်က့ၤသဝီဖိန့ၣ် က့ၤထီၣ်တဲယၤဖဲန့ၣ်ဒီး ယအိၣ်ဖဲအံၤဒီး ယခးကျိ အဝဲန့ၣ်ယခးတဘျီမး, မူဒါတဲဝဲယဒူဒီးပှၤသုးဖိ, ယကနၣ်ဝဲယတတိၤမးပှၤသုးဖိဒ်သိးအဝဲဒၣ်န့ၣ်လဲၣ်, အဝဲဒၣ်တိၤပှၤသုးဖိဝဲတုၤလၢသူၣ်ယီၤကိာ်ပူၤပူၤနါဒံခံပူၤ, အဝဲထံၣ်ဝဲထဲ ယတၢ်အုၣ်လီၤဒီး မ့မ့ၢ်လၢယကဟဲထီၣ်ခးတဘျီညါမ့ၢ်မး, ယသးဟဲထီၣ်ဖးဆါညါဝဲန့ၣ်, အဝဲန့ၣ်ဘူးကဘဲးသ့ၣ်ညါလီၤ, ဘူးကဘဲးမ့ၢ်ကလၤယၤဘၣ်န့ၣ် ယဟဲထီၣ်ခးကွၢ်တဒုလီၤမး, အဝဲန့ၣ်ယအုၣ်လီၤယတၢ်ကမၣ်ယၤ, မ့မ့ၢ်လၢတဲဝဲလၢယတဲ, ယတဲခိၣ်နၢ်အဂ့ၢ်အကျိၤလၢတဂ့ၤတဝါဘၣ်, ဒီးခိၣ်နၢ်တဂၤ နကလဲၤတဲဂၤပိာ်လဲၣ်, အဝဲန့ၣ်ဆၢန့ၢ်နတၢ်ကလုၢ်န့ၣ်ဒီး ဆၢန့ၢ်တုၤလၢလီၢ်ခၢၣ်သးန့ၣ်ဒီးဝံၤလီၤ, မ့မ့ၢ်နရၢၢ်လီၤဒီးဝံၤလီၤ နတဲလီၤဖဲန့ၣ်, သုးခိၣ်ဆၣ်ကညီနာ်က့အိၣ်လၢအသးအပူၤလီၤမး, ယကနၣ်, တဲဝဲလၢဟးတဲဟးဂီၤခိၣ်နၢ်အမံၤ, ဒီးခိၣ်နၢ်ဂၤဖိခွါမၤဒီးကဲန့ၣ် လိၣ်နတဲဟးဂီၤအအိၣ်, တၢ်ပျုၢ်န့ၣ် မူဒီးလၢယအီၣ်သ့ၣ်မူယခးကျိညီ, သုးခိၣ်ဆၣ်ကညီတဲဒီးဘီန့ၣ် ယဘၣ်နီတစဲးဘၣ်, မ့ၢ်ယခးကျိန့ၣ် အလီၢ်ဖဲလဲၣ်မ့ၢ်သံကွၢ်ဘီ, မ့မ့ၢ်လၢယကိးစ့ၢ်ကီး ကရၢမိၢ်ပှၢ်ဘျီညီ ယခးယကျိယမး, ယအိၣ်ဖဲအံၤ ယအိၣ်ဖဲအံၤ ယတဲန့ၣ် ဟဲလီၤ ဟဲလီၤ ယတဲန့ၣ်, အဝဲန့ၣ်ယခးကျိ ဘျုးဘီညါ, လၢကျဲမုၢ်ပူၤန့ၣ် ယဆၢန့ၢ်နတၢ်ကလုၢ်ဝဲန့ၣ်လီၤမး, အဝဲန့ၣ် လီၢ်ခၢၣ်သး interview, လီၢ်ခၢၣ်သးန့ၣ် သံကွၢ်အီၤမနုၤမး, ယတဲလီၤဒီးညါ ယတတဲဒီးလၢၤဘၣ်မး, အဝဲအိၣ်ဒီးယဆၢန့ၢ်တၢ်ကလုၢ်လၢနအိၣ်လီၤမး. သုကနၢ်ဟူဘၣ်လီၤနီၤ, သုးခိၣ်ဖံးအီၤအတၢ်ပာ်ဖျါထီၣ်ဝဲဒၣ်ဒီးအတၢ်ဆှၢဝဲတၢ်ကလုၢ်ဆှၢယိာ်န့ၣ်, ပှၤလၢအနၢ်ဟူဒီးသုပဲာ်ထံနီၤဖးမး, မ့မ့ၢ်ယဲတဂၤယတၢ်ပဲာ်ထံနီၤဖးဝဲန့ၣ်နီၤ, ယကတဲလီၤဖုဖုကိာ်ဖိလီၤ. ပမ့မ့ၢ်ခိၣ်နၢ်လၢအဂ့ၤန့ၣ်နီၤ, ဒီးပမ့မ့ၢ်ခိၣ်နၢ်လၢမၤတၢ်လၢတၢ်မ့ၢ်တၢ်တီနီၤ, တဘၣ်ကိးထံၣ်ဒၣ်တၢ်ထဲတခီတၢၤဘၣ်, တဘၣ်သးကွၢ်ထဲတခီတၢၤဘၣ်, ကဘၣ်ကိးလီၤသးလၢ phone မ့ၢ်တထံၣ်ဒၣ်သးလၢတခီမဲာ်သးမ့ၢ်တသ့ဝဲန့ၣ်ဂ့ၤန့ၣ်, ကဘၣ်ဟ့ၣ်လီၤသးလၢ group ပူၤ, ဒီးကဘၣ်သးကွၢ်ဝဲဒၣ်, နမ့ၢ်သးကွၢ်တခီတၢၤဒုး, လၢနသးကွၢ်ဝဲတခီတၢၤဒုးန့ၣ်, ပှၤလၢကတဲဝဲန့ၣ်, သုးခိၣ်ဖံးအီၤအမံၤအဂ့ၤနီတကွဲးလၢၤဒၣ် လၢနကသးကွၢ်ဝဲဒၣ်အသုးရ့ၣ်ခိၣ်မ့ၢ်ဂ့ၤ, အသုးတရူးခိၣ်မ့ၢ်ဂ့ၤန့ၣ်, နမ့ၢ်သးကွၢ်တခီပၤဒုး, အဝဲအမံၤဂ့ၤနီတစဲးဒၣ်. အဃိန့ၣ်, ပကဲခိၣ်ကဲနၢ်န့ၣ် ပသ့ထဲဒၣ်ပဒၢးဒၣ်ဘၣ်. ပဘၣ်သ့စ့ၢ်ကီးဒီးထံရူၢ်ကီၢ်သဲး. အဃိန့ၣ် နကဲခိၣ်ကဲနၢ်တဂၤန့ၣ် တချုးလၢနတကဲဒံးဘၣ်န့ၣ်, မ့မ့ၢ်တၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ တၢ်အိၣ်ဖှိၣ်သရၣ်မ့ၢ်န့ၣ် ကဘၣ်ကွၢ်ဒံးတၢ်အိၣ်ဖှိၣ်လၢအဟံၣ်ဒံး. မ့မ့ၢ်နကဲခိၣ်နၢ်န့ၣ် နကဘၣ်ကဲဒံးခိၣ်နၢ်လၢနဟံၣ်တခီမ့ၢ်ဝံၤမးဒီး, နဘၣ်ကဲဒီးထံဖိကီၢ်ဖိအခိၣ်အနၢ်သ့လီၤ. နကဲခိၣ်ကဲနၢ်န့ၣ် တမ့ၢ်ထဲ နကဖျဲးထဲနကဒၢးတၢ်ဘၣ်, နကဖျဲးထဲဒၣ် နက နမၤတၢ်ဘၣ်. နကဘၣ်နုာ်စ့ၢ်ကီးဒီးထံရူၢ်ကီၢ်သဲး, နကဘၣ်နုာ်စ့ၢ်ကီးဒီးသုးဂ့ၢ်ဝီ, နကဖျဲးထဲတၢ်ဒုးတၢ်ယၤန့ၣ် တကဲတၢ်ဒံးဘၣ်. အဃိန့ၣ်လၢတၢ်ဂ့ၢ်ဝဲအဖီခိၣ်န့ၣ်နီၤ, နမ့ၢ်ကိးထံၣ်လိာ်သးထဲဒၣ် သုဝဲသ့ၣ်တဒူၣ်ဒုး ကွၢ်လၢကတဲဝဲန့ၣ် သုးခိၣ်ဖံးအီၤမံၤဂ့ၤနီတစဲးဒၣ်. ကဘၣ်ကိးထံၣ်လိာ်သးသုးခိၣ်ဖံးအီၤ, ဝံၤဒီး ပှၤဘၣ်မူဘၣ်ဒါလၢဆၣ်ကဆီသုးတရူးသုးခိၣ်တဂၤဂၤ, လၢတၢ်ဂ့ၢ်အဖီခိၣ်န့ၣ် သုးခိၣ်ဖံးအီၤန့ၣ် ဘၣ်တၢ်ဟးဒီးလၢတၢ်ဂ့ၢ်မနုၤအဖီခိၣ်လဲၣ်. အခဲအံၤပာ်ဖျါထီၣ်ဝဲဒၣ်လၢဆူလီၢ်ချၢ တၢ်တဲဝဲလၢဒၣ် သုးခိၣ်ဖံးအီၤမူသ့ခါကျိဧါ, တီၢ် ပှၤသုးဖိဧါ, အဃိန့ၣ် မ့ၢ်ဧါတမ့ၢ်ဧါန့ၣ် ကွၢ်လၢအဝဲသ့ၣ်တဲဝဲမုာ်န့ၣ်, အဃိန့ၣ် ကဘၣ်ကိးထံၣ်လိာ်သး လၢ group ပူၤတခီမဲာ်သး ဒီးကဘၣ်သမံသမိး ဒီးကဘၣ်အိၣ်ဒီးတၢ်ကွဲးနီၣ်ကွဲးဃါ အဃိန့ၣ် သုကဲခိၣ်ကဲနၢ် မ့ၢ်သုနၢ်တပၢၢ်ဘၣ်ဧါ, မ့ၢ်သုတနၢ်တပၢၢ်တၢ်မၤအကျဲဘၣ်ဧါ, သုနၢ်မ့ၢ်တပၢၢ်န့ၣ် စံၣ်လီၤကွံာ်, က့ၤအိၣ်လၢသဝီဖိအန့ၣ်န့ၣ် လီၢ်ချၢသးန့ၣ်ကဲန့ၣ် ကဘၣ်ကိးသမံသမိးဝဲဒၣ် သုးခိၣ်ဖံးအီၤ, ဒီးကဘၣ်ကိးတွဲဃီဝဲဒီးဆူဒၣ်ဆၣ်ကဆီသုးတရူးန့ၣ် ဒီးကဘၣ်သမံသမိးဝဲဒၣ်, နသမံသမိးထဲတခီတုၤဒ်တသ့ဘၣ်မး, တမ့ၢ်လၢယအိၣ်လၢသုးခိၣ်ဖ့အီၤအပူၤဘၣ်, ဒီးတမ့ၢ်အိၣ်စ့ၢ်ကီးယအိၣ်လၢသုးခိၣ်အဲၣ်ကွံ သုးခိၣ်ဆၣ်ကညီအပူၤစ့ၢ်ကီးဘၣ်. တၢ်မၤအကျဲ နကဘၣ်လဲၤသးန့ၣ်, ပှၤဘၣ်မူဘၣ်ဒါလၢလီၢ်ခၢၣ်သးလၢသုးဝဲၤလီၢ်ခိၣ်သ့ၣ်တဖၣ် ကဘၣ်ကိးထံၣ်လိာ်သးခံခီယၢ်ဘး, ကဘၣ်တီၤလၢ group လၢ phone ဘၣ်လၢ ပကတဲလၢ Zoom ဘၣ်ဒီးကဘၣ်သမံသမိးဝဲဒၣ် ကဘၣ်အိၣ်ဒီးတၢ်ကွဲးနီၣ်ကွဲးဃါ, အဘၣ်ဖဲလဲၣ် အကမၣ်ဖဲလဲၣ်, အမ့ၢ်ဖဲလဲၣ် အတီဖဲလဲၣ်န့ၣ်, ကဘၣ်အိၣ်ဒီးတၢ်ပဲာ်ထံနီၤဖး အဃိန့ၣ် သုအိၣ်ဒီးသု lawyer ဧါ, သုအိၣ်ဒီး ပကတဲလၢကိတိာ်ခိၣ်ကျၢၢ်ဧါ, သုတၢ်ဝဲန့ၣ် သုမၤတသ့နီတဂၤဂၤမ့ၢ် သုတဆိကမိၣ်နီတဂၤဂၤလဲၣ်. နကိးသံကွၢ်ထဲဒၣ် သုးခိၣ်ဆၣ်ကညီဧါ, သုးခိၣ်အဲၣ်ကွံဧါဒီး သုးခိၣ်ဖ့အီၤ အမံၤဂ့ၤနီတစဲးဘၣ်. ကိးမး, ကိးသုးခိၣ်ဖ့အီၤ, ကိးသုးခိၣ်ဆၣ်ကညီ, လၢနခီန့ၣ် ကိးပှၤဘၣ်မူဘၣ်ဒါတဂၤဂၤဒီး ကိးသံကွၢ်သံဒိး, အန့ၣ်လီၢ်ခၢၣ်သးကဘၣ်ကွဲးနီၣ်ကွဲးဃါ သုးခိၣ်ဖ့အီၤအတၢ်စံးတၢ်ကတိၤန့ၣ် ဟဲထီၣ်ဒ်လဲၣ်, သုးခိၣ်ဆၣ်ကညီအတၢ်စံးတၢ်ကတိၤ အသုးရ့ၣ်ခိၣ်န့ၣ် အတၢ်စံးတၢ်ကတိၤန့ၣ် ဟဲထီၣ်ဒ်လဲၣ်န့ၣ် ကဘၣ်အိၣ်ဒီးတၢ်ကွဲးနီၣ်ကွဲးဃါ, ဒီးကဘၣ်အိၣ်လၢခံန့ၣ် ကဘၣ်အိၣ်ဒီးတၢ်ပဲာ်ထံနီၤဖးက့ၤ, အဃုဖဲလဲၣ်တဂၤလဲၣ် အဖှံဖဲလဲၣ်တဂၤလဲၣ်န့ၣ် အဝဲန့ၣ်ကဘၣ်လဲၤလၢတၢ်မၤအကျဲ, အခဲန့ၣ်သုတလဲၤလၢတၢ်မၤအကျဲဘၣ်အံၤ, ပှၤလၢသံကွၢ်သံဒိးတဂၤဃီဒီး သုးခိၣ်ဖ့အီၤအမံၤဂ့ၤနီတစဲးလဲၣ်ဒၣ်, သုးခိၣ်ဖ့အီၤအိၣ်ထါအၢဒီးတၢ်ဂ့ၤအိၣ်ဒၣ် အဃိန့ၣ်တအဲၣ်ဒိးတဲတအါဘၣ် တဂီၤအံၤအဲၣ်ဒိးတဲအပှဲၤန့ၣ်လီၤ. သုကနၣ်ဆူမဲာ်ညါ KTLA န့ၣ် အိၣ်တ့ၢ်တၢ်မံၤလီၤ. မ့ၢ်မၤတၢ်အသးဒ်အံၤန့ၣ်, မ့ၢ်လဲၤဒၣ်အကျဲဒ်အံၤန့ၣ် မ်ကအိၣ်တ့ၢ်တၢ်မံၤလီၤ. ကဲတၢ်ဘျုးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.